ကဲ ကဲ နီၢ်ပဲာ်ဧၢ လၢပှၤဖီက့ၤပှၤဆွဲၣ်ပှၤဒီၣ်လီၤ. ပကဒုးအီၣ်က့ၤနၤဆွဲၣ်ဒီၣ်ကွၢ်လၢအံၤ. ကဲ ခဲအံၤန့ၣ် လဲၤဖီဆွဲၣ်မဟါခါက့ၤဖီက့ၤဝဲဟါညါအံၤ, အဒီပုၢ်ဝဲၢ်ဒိၣ်ဖီဆွဲၣ်နၤ ကွၢ်တကွၢ် မၤကန့ၣ် ပှဲၤလီၢ်ခီစလိၣ်ဘ့ၣ်မးအံၤ, ဖဲဝဲဒၣ် မ့ၢ်ဒိလီၤဂီၤန့ၣ်ယၤ ကဲ ဟဲက့ၤတုၤဖီလာ်လံ, အီၣ်လီၤအံၤလီၤဒုး, အဖီတၢ်ဖိလံ, အမၤအီၣ် လီၤအံၤကျဲပၠးလၢလၢအဝဲန့ၣ် လၢဆွဲၣ်, အိၣ်ဝဲဒီဘါယၤဝဲအီၣ်ကွၢ်ဒုးကွၢ်နၤအံၤလၢအံၤ အိၣ်ဝဲကွၢ်, ကွၢ်လၢအံၤ, တဲဝဲအံၤမး, အံၤမး လဲၤပှ့ၤအါထီၣ်ဝဲလၢတဒီၣ် တဒီၣ်လဲၤဖီၣ်တန့ၢ်ဒီး, ဖီၣ်န့ၢ်လၢဆွဲၣ်ခါလီၤန့ၣ်, တဒီၣ်ဝဲတဟ့ၣ်ပှ့ၤဒီး ဝဲဟ့ၣ်ပှ့ၤလၢဆွဲၣ်တၢ်န့ၣ်, ကဲ ခဲမၤအီၣ်တဒီၣ်နီၤ, တနွံညါအံၤ, နံၣ်သီလါသီ, ယမါကမၤယွၤပှၤလၢ အဝဲတဒီၣ် လီၤထီၣ်လၢတကပၤ, ယဘါယၤဝံၤဟဲက့ၤလီၤလီၤဒုး အီၣ်ဝဲလီၤ, မၤအီၣ်ဆွဲၣ်မဟါန့ၣ်, မၤအီၣ်ဆွဲၣ်ထူၣ်ဒီးရ့ယၤ ရ့ယၤဟံးက့ၤ ဆွဲၣ်ခံဘ့ၣ် စးလံ စးလံ, အိၣ်ဝဲလၢဆဲးန့ၣ်, ကဒီၣ်ယၤအံၤ ဆွဲၣ်ယၤပျၢၤန့ၣ်ဘျီဝဲ ထီၣ်ဘီန့ၣ်, ထီၣ်ဂီၤဒီး, ဘၣ်စံးဘၣ်ကိၢ်လီၤ. ကဲ, အဝဲဒၣ်ပာ်လီၤလံအီၣ်လံ, အံၤဖိယါလံ, ဆီညၣ်ဒီးဆွဲၣ် ဆွဲၣ်လၢလဲၤဒၢမဟါန့ၣ်, ညါနံၣ်သီလါသီအီၣ်လၢဆွဲၣ်ဒံးဘၣ်ဒီး အဂုာ်ခံကဲဘၣ်လံ, လဲၤက့ၤဆိဒီးနၤလိၣ်ဘၣ်လဲၣ်, အီၣ်လၢဆွဲၣ်နံၣ်သီလါသီဘၣ်လၢပတဲ ပဘျါဒီးရ့ယၢၤ, လၢချၢသံမီၤတဘျါဘၣ် ရ့ယၢၤန့ၣ် အဝဲဟဲကွၢ်ပှၤလီၤဒုး, ဟဲဃ့ကွၢ်ဝဲ ဟဲထိၣ်ဝဲဘျီ ဟဲထိၣ်ဝဲဝံၤလီၤဒုး တဲဝဲပ့ၢ်ပှ့ၤဝဲခံဘ့ၣ်ဝဲ လဲၤပျၢ်လီၤက့ၤဒီး, ပျၢ်လီၤမၤတၢ်နၢ်ညီ ဖဲထံကီၢ်ဖဲန့ၣ်မ့ၢ်မၤမၤတၢ်တၢ်ဘၣ်န့ၣ်, အ့စ့လီၤ, ပလဲၤဘျဲၣ်လၢတၢ်ပှဲၤလီၤန့ၣ် က့ၤအပှၢ်ပျံၤတၢ်ဖုးတၢ်တၢ်, အလူၤပာ်ခိၣ်သူၣ်တဲလိာ်သးဟံးဝဲစဲးသွဲ, နံၣ်အစဲးမ့ၢ်ပှဲၤတၢ်ဂ့ၢ်ကီလၢမ့ၢ်, ပဟဲက့ၤဒီးထိၣ်ဖးန့ၢ်ပှၤကနၤ, ပှၤစဲးပှဲၤဘၣ်ခံဘ့ၣ် စဲးပှဲၤဘၣ်ခံဘ့ၣ်န့ၣ် ဟ့ၣ်က့ၤပှၤ, လဲၤပျၢ်န့ၢ်ပှၤကနၤ, ဘၣ်နမံၤနီၤ ကဒီး လဲၤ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 , အဝံၤလံဘၣ်ညါ, အိၣ်ကတဲဘျုးကဲတၢ်, လဲၤဒွဲၣ်ဟဲအီၣ်ဟဲအီၣ်န့ၣ်, ပှ့ၤတၢ်မူလီၤ. ကဲ, အဲၣ်စ့လၢဖျါမၤက ဆွဲၣ်ယံၤ, တၢ်ဆၢလၢက့ၤ, အီၣ်ဃာ်ဒ်က့ၢ်ပက့ၤအီၣ်, အဘဲဒၣ် ပက့ၤလၢပှၤညါ, အဘဲဒၣ်, ဟါယၤန့ၣ်အီၣ်မ့ၢ်ချုးလီၤ, နဟဲအီၣ်ချုး, နတၢ်အဲၣ်တီဘါယၤအဃိန့ၣ်, နဟဲဝဲလၢဟါခီအီၣ်ပှဲၤပှဲၤနီၤ, နဒိဂၤတၢ်မူဧါ, ယၤလါစ့, နပၢ်နတဲမ့ၢ်သးဟဲ, နဟဲလၢမနုၤ, အိၣ်, တၢ်အီၣ်တပၢၢ်ဒ်, အီၣ်လၢာ်ဒံးဘၣ်အံၤ, အမုၢ်ဟါလံ, အဲၣ်စ့ဟဲအီၣ်က့ၤဝဲတဂၤလီၤဒ်, လဲၤကွၢ်စါဝဲအီၣ်ဝဲ, အမၤမၤတၢ်က့ၤတၢ်, နဝံၤဒၣ်စ့, ဝါဒၣ်ယဲ, အီၣ်လၢလၢာ်နီၤ အိၣ်ဒီပၢၢ်ညါ, ဟါ ယၤတၢ်ဃးဒဲလၢ, ဆွဲၣ်ဆွဲၣ်ယၤပှၤအီၣ်ဝဲကဲယဲနီၤ ယအီၣ်တသ့, အီၣ်ဘၣ်အီၣ်, ဆွဲၣ်န့ၣ် တမ့ၢ်အီၣ်န့ၣ်ကွၢ်နီၣ်နီၤ, အီၣ်ဒီးလီခီတဘ့ၣ်, တၢ်ဃးဒၢတဖျၢၣ် အီၣ်ပၢနုာ်တၢ်ဃးဒၢ အီၣ်ပၢနုာ်တၢ်ဃးဒၢ ကဲ okay, တၢ်မၤတဲတၢ်ဂီၤမူလီၤနီၤ အီၣ်မ့ၢ်လဲၤဝဲလူဝံၤလီၤနီၤ bye bye, bye bye ယဲ, bye bye န့ၣ် ပှၤညီတဲယၤလီၤ, နၤလၢဂ့ၤဒီး, အီၣ်ဟိဝံၤလံ.